ဂီၤနံၤဟါ နၤလၢအဂ့ၤ တမူသကိးလၢ ဝံ Animator ခဲလၢာ်ခဲဆ့ ဒုးသ့ၣ်ညါဆူသုတၢ်ကစီၣ်တခါ ဘၣ်ဃးလၢ အဝဲ winter snow နီၤ winter storm ခီပညီ တၢ်ဂၢၢ်ခါကလံၤ တၢ်ဂၢၢ်ခါကလံၤလၢဟဲအူတၢ် ဒီး ခဲအံၤန့ၣ် တၢ်ကစီၣ်ဝဲၤကျိၤနီၤ ဘၣ်ဃးလၢမူခိၣ်ကလံၤသီၣ်ဂီၤ တၢ်ကစီၣ်ဝဲၤကျိၤပာ်ဖျါလၢ တၢ်ကလံၤခုၣ်ဂဲၤအူတၢ်နီၤ ကလံၤခုၣ်ဂဲၤအူတၢ်လၢကလံၤစိးသ့ၣ်တဖၣ်ကနုာ်လီၤဝဲ လၢ Edmonton အကလံၤစိးတကပၤနီၤ တၢ်လီၢ်လၢကဘၣ်န့ၣ် ကဘၣ်ဝဲဒၣ် Edmonton ပူၤ ကဘၣ်ဒၣ် St. Albert ကဘၣ်ဝဲဒၣ်အဝဲ Sherwood Park မး အဃိသတးဒီး တၢ်ဂ့ၢ်တၢ်ကျိၤခါန့ၣ် ဒ်အံၤ အဝဲ တနၤညါအံၤန့ၣ် တၢ်ကခုၣ်ဝဲဖးဒိၣ်ညါနီၤ တၢ်ကခုၣ်ဝဲကအိၣ်လၢ အဝဲ 0 အဖီလာ် 23 လၢန့ၣ်မး ခီပညီ minus 23 ကလီၤတုၤလၢန့ၣ်ဝဲ ဒီးကလံၤကအူဆူၣ်တၢ်စ့ၢ်ကီး ကလံၤကအူဝဲဒၣ်ဒီး အန့ၣ်မး ကလံၤကအူဝဲဒၣ်ဒီး snow မး ကလံၤကအူဝဲဒၣ် snow ဒီးကလံၤကဆူၣ်ဝဲစ့ၢ်ကီး ဒီး ခီဖျိလၢတၢ်ချံၣ်လီၤဒိၣ်အဃိသတးန့ၣ် တနံၤညါအံၤ ဖဲ တၢ်ဝဲ weather အိၣ်ဝဲဒၣ်ဖဲခံဆံဃိန့ၣ် အဝဲထံလီၤဘှံးတနီၤ အဃိဒီးကလံၤကဟဲအူဝဲဒၣ် snow မး ကဟဲကၠီၣ်ဝဲဒၣ် snow အဃိသတးန့ၣ် တၢ်ကဘျ့ဝဲဒၣ်နီၤ လၢ highway မ့ၢ်ဂ့ၤ လၢကျဲလၢ ကျဲဖိမ့ၢ်ဂ့ၤ ဒီးကျဲလၢပှၤဟးမ့ၢ်ဂ့ၤနီၤ ဝံၤလီၤဒီးလၢ အဝဲ parking lot ခီပညီပပာ်ဖးကါလီၤလၢ garage လီၢ်ခံမ့ၢ်ဂ့ၤနီၤ တၢ်သ့ၣ်တဖၣ်န့ၣ် ခီပညီ ခဲမုၢ်နၤန့ၣ် ခီဖျိတၢ်ချံၣ်ကဒိၣ်အဃိသတးန့ၣ် တၢ်သ့ၣ်တဖၣ်ကကဲထီၣ်ဝဲဒၣ်လၢ ထံလီၤသကၤခဲလၢာ်ခဲဆ့ဒီးကဘျ့ဝဲဒၣ်န့ၣ်လီၤနီၤ. အဃိသတးန့ၣ် ပှၤလၢအလဲၤတၢ်က့ၤတၢ်လၢတၢ်ဖံးတၢ်မၤပူၤစ့ၢ်ဒီး ကကဲထီၣ်တၢ်တံာ်တာ် ကကဲထီၣ်တၢ်စဲၤခံမး ဘၣ်မနုၤအဃိလဲၣ် တၢ်ဘျ့အဃိန့ၣ် ကဘၣ်နီၣ်သိၣ်လုၢ် မၤနီၣ်သိၣ်လုၢ်သ့ၣ်တဖၣ်လၢတၢ်ပလီၢ်ပူၤ ဘၣ်နီၣ်သိၣ်လုၢ်ဘှဲဘှဲလီၤ ဘၣ်မနုၤအဃိလဲၣ် အဝဲ rush hour န့ၣ် လဲၤချ့ချ့အီၤတနံၤလၢၤဘၣ် ကဘၣ်ဘှဲဘှဲအဃိသတးဒီး သုမ့ၢ်ဘၣ်လဲၤတၢ်တပူၤဘၣ် သုကဘၣ်လဲၤဆိအီၤတကဲး ဒီးသုမ့ၢ်နီၣ်သိၣ်လုၢ်ဒီး အဝဲပလီၢ်သးလၢကျဲဘျ့ ဒ်နီၣ်ကယီယီတက့ၢ်နီၤ. အမ့ၢ်တခါလၢကလံၤ မူခိၣ်ကလံၤသီၣ်ဂီၤ အဝဲ ပာ်ဖျါဝဲဒၣ်န့ၣ်မး ဘၣ်ဃးလၢ Edmonton ကလံၤစိးတကပၤန့ၣ် ခဲမုၢ်နၤန့ၣ် တၢ်ချံၣ်ကဒိၣ်ဝဲ အဃိသတးဒီး ထံကကဲအီၤလၢယံာ်ကဲမး ထံကဲအီၤယံာ်ကဲအဃိသတးန့ၣ် တၢ်ကဘျ့ဝဲ snow ကဟဲလီၤလၢကလံၤကဟဲအူနုာ်ဒီး snow မး အဃိ snow မ့ၢ်အိၣ်လၢထံလီၤတကၤဖီခိၣ်န့ၣ် အဘျ့ရၤမးအဃိန့ၣ် ပလီၢ်သဲကိးဒဲးမ့ၢ်ဒၣ်တၢ်ဟံးပလီၢ်တခါမး ဟံးဝဲဒၣ်တၢ်ဟံးပလီၢ်တခါလၢ ပအိၣ်လၢ Edmonton ကလံၤစိးသ့ၣ်တကပၤနီၤ လီၤဆီဒၣ်တၢ်လၢပအိၣ်လၢ St. Albert မ့ၢ်ဂ့ၤ ပအိၣ်လၢ Sherwood Park မ့ၢ်ဂ့ၤ ပအိၣ်လၢ Edmonton ပူၤမ့ၢ်ခဲလၢာ်ခဲဆ့န့ၣ် အဝဲဘၣ်ပလီၢ်သးလၢ တနၤညါအံၤန့ၣ် တၢ်ချံၣ်ကဒိၣ်ဝဲ ဒီးတၢ်လဲၤတၢ်က့ၤခဲမုၢ်ဆ့ၣ်န့ၣ် သုဘၣ်ပလီၢ်သးလၢတၢ်နီၣ်လံာ်နီၣ်ကါခီဖျိကျဲကဘျ့ဝဲအဃိန့ၣ်လီၤ. မ့ၢ်တၢ်တခါလၢယဒုးသ့ၣ်ညါသုန့ၣ်လီၤ. တၢ်ဘျုး.